နီၤ သးခုဒီးစံးဘျုးက့ၤကစၢ်ယွၤလၢပဒိၣ်မး လၢပာ်မူဒံးပဝဲသ့ၣ်တဖၣ် ဒီးတကးဒံးဘၣ်နီၤ အဒိၣ်အါပမိၢ်တၢ်အိၣ်ဖှိၣ် ပဝဲသ့ၣ်တဖၣ် ပမ့ၢ်တဘူၣ်သကိးဘါသကိးဘၣ်တၢ်လၢသရိာ်စိမိၣ်ဘၣ်ဆၣ်သနာ်က့န့ၣ်နီၤ ပဒိးန့ၢ်ဘၣ်ဒံးတၢ်ခွဲးတၢ်ယာ်လၢ ပဘါသကိးဘၣ်တၢ်ဒ်လၢ line ဖီခိၣ် ဒီးတကးဒံးဘၣ် ပစံးဘျုးဘၣ်ပဒီပုၢ်ဒီဝဲၢ်မိၢ်ပၢ်သရၣ်သမါ လၢအိၣ်လၢတၢ်လီၢ်အယံၤသ့ၣ်တဖၣ် အဘူးသ့ၣ်တဖၣ် လၢသုဘူၣ်သကိးဘါသကိးတၢ်ဒီးပှၤလၢ Zoom သ့ၣ်တဖၣ်မ့ၢ်ဂ့ၤ, ဒီးလၢ YouTube channel မ့ၢ်ဂ့ၤ, ဒီးလၢ line သ့ၣ်တဖၣ်မ့ၢ်ဂ့ၤ, အဃိသတးဒီးပစံးဘျုးဘၣ်က့ၤသုကိးဒံနီၢ်ဂၤဒဲး, ကစၢ်ယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤန့ၣ်နီၤ ကလူလီၤန့ၢ်သုဂီၢ် ထူးထူးတီၤတီၤန့ၣ်မ့ၢ်တၢ်ဆၢဂ့ၤဆၢဝါန့ၣ်လီၤ. ဒီးခဲအံၤန့ၣ် အဒိၣ်အါန့ၣ် ပဘၣ်စံးဘျုးကစၢ်ယွၤလၢ ပအိၣ်ဘၣ်လၢတၢ်ဆၢကတီၢ်လၢကီခဲ, ဒီးတကးဒံးဘၣ် ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါသ့ၣ်တဖၣ်, ဒီးပမ့ၢ် တနံၤတနံၤပမ့ၢ်ကွၢ်တၢ်ကစီၣ်န့ၣ် ပထံၣ်ဘၣ်လၢ ပတၢ်ကစီၣ်လၢ မၤတမုာ်ပသးသ့ၣ်တဖၣ်, ပဒီပုၢ်ဝဲၢ်အါဒံအါဂၤ အဝဲသ့ၣ်တဖၣ်နီၤ ပှၤလၢပအဲၣ်ဘၣ်အီၤန့ၣ် ပာ်တ့ၢ်ကွံာ်ပှၤဒီးပကွၢ်ဒီးပသးတမုာ်ဘၣ်. ဒီးဒ်န့ၣ်အသိးလီၤ ပဝဲသ့ၣ်တဖၣ်စ့ၢ်ကီး ပတသ့ၣ်ညါလီၤပမုၢ်နံၤမုၢ်သီဘၣ်နီၤ, ခဲမုၢ်ဆ့ၣ်တၢ်ကမၤသးဒီးပှၤဒ်လဲၣ်န့ၣ် ပတသ့ၣ်ညါဘၣ်. ဘၣ်ဆၣ်သနာ်က့ဒီး ပဘၣ်စံးဘျုးကစၢ်ယွၤလၢကစၢ်ယွၤဟ့ၣ်ဒံးပှၤတၢ်မူအသါ လၢပမူ ဒီးတကးဒံးဘၣ် ပကသါဘၣ်ဒံးကစၢ်ယွၤအကလံၤလၢကစၢ်ယွၤဟ့ၣ်ပှၤအဃိသတးဒီးနီၤ အလီၢ်လၢပဘၣ်စံးဘျုးစံးဖှိၣ်ကစၢ်ယွၤအဘျုးအဖှိၣ်အါအါန့ၣ်လီၤ. ဒီးအါဒီးကတီၢ်နၣ်ရံၣ်အံၤ စံးဘျုးဘၣ်သရၣ်မုၣ် ပဝဲၢ်မုၣ်သရၣ်မုၣ်အါမူ အဝဲဟ့ၣ်ယၤတၢ်ဆၢကတီၢ်တၢ်ခွဲးတၢ်ယာ် လၢယကဘၣ်ဟံးန့ၢ်တၢ်ဆၢကတီၢ် ဒီးဟ့ၣ်ဂံၢ်ဘါလိာ်သကိးသးလၢကစၢ်ယွၤအကလုၢ်ကထါန့ၣ်လီၤ. အဃိသတးဒီးစံးဘျုးဘၣ်က့ၤအီၤဒိၣ်မး ဒီးတကးဒံးဘၣ် ကစၢ်ယွၤအကလုၢ်ကထါန့ၣ် ပဝဲသ့ၣ်တဖၣ် ဒ်ပမ့ၢ်ပှၤစူၢ်က့ၤနာ်က့ၤတၢ်ဖိအဃိသတးဒီး ပဝဲကိးဒံနီၢ်ဂၤ ဒဲးန့ၣ် ပကဖးန့ၣ် မ့ၢ်တၢ်လၢ ဒိၣ်ဝဲယိာ်ဝဲ ဒီးတကးဒံးဘၣ် မ့ၢ်တၢ်လၢအိၣ်ဒီး စိအကမီၤ အခီပညီလီၤလိၢ်လီၤလးအဃိသတးဒီး ပဝဲသ့ၣ်တဖၣ်န့ၣ် ပကဘၣ်မ့ၢ်ပှၤတဖၣ်လၢပျဲသးစီဆှံပၢပှၤ ဒီးပက ဒ်သိးကဒုးနၢ်ပၢၢ်အါထီၣ်ဘၣ်က့ၤပှၤအဂီၢ်န့ၣ်လီၤ. အဃိသတးဒီးဆၢကတီၢ်နၣ်ရံၣ်န့ၣ် ယသးအိၣ်ဒီး ဟ့ၣ်ဂံၢ်ဟ့ၣ်ဘါဒီးဒုးသ့ၣ်နီၣ်ထီၣ်လိာ်သကိးက့ၤပသးလၢပဒီပုၢ်ဝဲၢ်လၢလံာ်စီဆှံဖိသၢတီၤဒ်မ့ၢ်က ပသရၣ်ပှၤပၢၤလီၢ်ဆ့ၣ်နီၤ အဝဲဖးဖျါထီၣ်ဝဲအသိးန့ၣ်လီၤ. ဒီးလံာ်စီဆှံဖိတခါအံၤန့ၣ် ပဝဲသ့ၣ်တဖၣ်ကိးဒံနီၢ်ဂၤဒဲး ပကနၢ်ဟူဘူးအီၤ ဒီးတကးဒံးဘၣ်သရၣ်သမါ ပသရၣ်ဒိၣ်သ့ၣ်တဖၣ် အဝဲသ့ၣ်တဖၣ်ကဟ့ၣ်ခီဟ့ၣ်နီၤစ့ၢ်ကီးလီၤ. ဘၣ်ဆၣ်သနာ်က့န့ၣ် မ့ၢ်တၢ်တခါလၢဒ်သိးပဝဲသ့ၣ်တဖၣ် ပကဒုးသ့ၣ်နီၣ်ထီၣ်က့ၤပသးလၢပဝဲသ့ၣ်တဖၣ် ပကမၤလိအီၤ ဒီးပကအိၣ်မူထွဲမၤထွဲက့ၤအီၤလၢပတၢ်အိၣ်မူခါဆူညါပူၤန့ၣ်လီၤ. အဃိသတးဒီး ယကဖးဖျါထီၣ်က့ၤလံာ်စီဆှံဖိသၢတီၤလီၤ. ဒ်မ့ၢ်က ဝဲလံအသိးန့ၣ် သးအိၣ်က့ၤဖးဖျါထီၣ်အသီတဘျီန့ၣ်လီၤ. တၢတတီၤန့ၣ် ဖျါဖဲလံာ်မၤကူးအဆၢဒိၣ် 14 အဆၢဖိ 35, လံာ်မၤကူးဆၢဒိၣ် 14 အဆၢဖိ 35, ဒီးလဲၤလၢညါတဘါထုကဖၣ်တၢ်ဒ် ဒီး ကတိၤဒိဆၢဒိၣ် 15 အဆၢဖိ 16, တၢ်တစဲးဖိအိၣ်ဒီးတၢ်ပျံၤယွၤန့ၣ် ဂ့ၤန့ၢ်တၢ်လုၢ်ဒိၣ်ပှ့ၤဒိၣ် အိၣ်ဝဲဒီးတၢ်မၤကိၢ်မၤဂီၤလီၤ. ခံတီၤတတီၤန့ၣ် လံာ်ကတိၤဒိအဆၢဒိၣ် 16 အဆၢဖိ 8, တၢ်တစဲးဖိအိၣ်ဒီးတၢ်တီတၢ်လိၤန့ၣ် ဂ့ၤန့ၢ်တၢ်အါအိၣ်ဒီးတၢ်စံၣ်ညီၣ်တတီဘၣ်န့ၣ်တက့ၢ်လီၤ. မ်ကစၢ်ယွၤကဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤဘၣ်ပဝဲ ပှၤဒိကနၣ်တၢ်ကိးဒံနီၢ်ဂၤဒဲးန့ၣ်တက့ၢ်. ဒီးပဝဲသ့ၣ်တဖၣ်ပသ့ၣ်ညါလီၤ ဖဲကစၢ်ခရံာ်အဝဲ အိၣ်မူ ဟဲအိၣ်မူ မၤလီၤလးသ့ၣ်တဖၣ် အအိၣ်ဒီးအစိအကမီၤ ဒီးတကးဒံးဘၣ် ပကထံၣ်ဘၣ်လၢကစၢ်ခရံာ်အတၢ်မၤတဘျီညါအံၤန့ၣ် အဲၣ်ဒိးပာ်ဖျါထီၣ်လၢပဝဲပှၤဟီၣ်ခိၣ်ဖိသ့ၣ်တဖၣ် ပကသ့ၣ်ညါဘၣ်လၢ ကစၢ်ခရံာ်အတၢ်မၤဖိန့ၣ် ထဲတစဲးဖိန့ၣ် မ့ၢ်တၢ်လၢအိၣ်ဒီးအလုၢ်အပှ့ၤ ဒီးမ့ၢ်တၢ်တခါလၢအိၣ်ဒီးအစိအကမီၤဒီးအလီၤလိၢ်လီၤလးန့ၣ်လီၤ. အဃိသတးဒီး ဖဲန့ၣ်န့ၣ် ပသ့ၣ်ညါသ့လၢ ကစၢ်ခရံာ်အဝဲတဲဝဲတၢ်ကတိၤဖိတဘီန့ၣ် ပကထံၣ်ဘၣ်ဖဲလံာ်မၤကူးအဆၢဒိၣ် 14 အဆၢဖိ 38 ဖဲန့ၣ် အဝဲတဲဝဲဒၣ်လၢ သိးသီဒီးဘါထုကဖၣ်ဒီးယၤတက့ၢ်. အဝဲတဲဝဲဒၣ်တၢ်ကတိၤဖိတခါန့ၣ် ဒီးဖဲန့ၣ်န့ၣ် ကစၢ်ခရံာ်န့ၣ် အဝဲသူဝဲဒၣ်တဲဝဲဒၣ်လၢ သိးသီဒီးဘါထုကဖၣ်, သိးသီဒီးဘါထုကဖၣ်. ဒီးပမ့ၢ်ကွၢ်တၢ်ကတိၤဖိခါန့ၣ် ပမ့ၢ်ပဝဲပှၤဂီၢ်မုၢ်သ့ၣ်တဖၣ် ပမ့ၢ်ဒိကနၣ် ဒီးပမ့ၢ်မၤထွဲအခံန့ၣ် ကမ့ၢ်တၢ်တခါလၢ ကမ့ၢ်တၢ်ဆိၣ်ဂ့ၤတခါလၢ ကလူၤပိာ်ထွဲထီၣ်ဝဲပခံလီၤလိၢ်လီၤလးန့ၣ် ပဝဲသ့ၣ်တဖၣ် ပသမၢအီၤလီၤဒိၣ်ဘၣ်. အဃိသတးဒီး ပဝဲသ့ၣ်တဖၣ် ဘၣ်ဃးပကမၤတစဲးဖိလၢတၢ်ထုကဖၣ်, ဒီး ဖဲန့ၣ်န့ၣ် ပကထံၣ်ဘၣ်လၢတၢ်တစဲးဖိ, တၢ်တစဲးဖိန့ၣ် ပသ့ၣ်ညါလီၤပဝဲသ့ၣ်တဖၣ်န့ၣ်နီၤ, ပမ့ၢ်တဲလၢပကျိာ် နည်းနည်းလေး တၢ်တစဲးဖိန့ၣ်, အဃိသတးဒီးပဝဲသ့ၣ်တဖၣ် စိၤဆၢကတီၢ်ခဲအံၤလၢပအိၣ်မူဖီခိၣ်န့ၣ် ပကဘၣ်ကွၢ်က့ၤတၢ်ဆၢကတီၢ်တုၤအိၣ်ပှၤလၢပဝဲသ့ၣ်တဖၣ် ပဘၣ်ဆိကမိၣ်က့ၤ ပတၢ်အိၣ်မူ, ဒီးပကဘၣ်ကျဲးစၢးဟံးန့ၢ်က့ၤတၢ်ဆၢကတီၢ် တစဲးဖိလၢတၢ်ထုကဖၣ်န့ၣ်လီၤ. အဃိသတးဒီးတၢ်ထုကဖၣ်တခါအံၤန့ၣ် ပဝဲကိးဒံနီၢ်ဂၤဒဲး ပသ့ၣ်ညါတ့ၢ်လံ, ဒီးပဝဲပှၤစူၢ်က့ၤနာ်က့ၤတၢ်ဖိလံၤသ့ၣ်တဖၣ်န့ၣ် ပမၤ, ဒီးပသ့ၣ်ညါလၢတၢ်ထုကဖၣ်တခါအံၤမ့ၢ်တၢ် ပဝဲပှၤခရံာ်ဖိသ့ၣ်တဖၣ်အဂီၢ် တၢ်သးထီၣ်သးလီ အရ့ဒိၣ်ဝဲဒၣ်တခါအဃိသတးဒီး ပဝဲသ့ၣ်တဖၣ်န့ၣ် ပကမၤစ့ၢ်ကီးလီၤ. ဘၣ်ဆၣ်သနာ်က့န့ၣ် ဖဲန့ၣ် ထဲတမံၤလၢပဒုးသ့ၣ်နီၣ်သးန့ၣ် တစဲးဖိလၢတၢ်ထုကဖၣ်လၢပကမၤအီၤန့ၣ် တၢ်ဖဲလံာ်မးသဲအဆၢဒိၣ် 26 အဆၢဖိ 39, ဒီးပမ့ၢ်ကွၢ်လၢ 42 ဖဲန့ၣ် ပကထံၣ်ဘၣ်ဝဲဒၣ်လၢ ကစၢ်ခရံာ် အဝဲနီၢ်ကစၢ်ဒၣ်ဝဲနီၤ ဘၣ်ကွၢ်ဆၢၣ်မဲာ်လၢတၢ်သူၣ်အုးသးအုးဖးဒိၣ်တမံၤ လၢအဝဲကဘၣ်ဟဲတူၢ်ဝဲဒၣ် တၢ်ဒဲးဘးလၢပဝဲပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်န့ၣ်လီၤ. အဃိသတးဒီးပမ့ၢ်အိၣ်ကွၢ်လၢအလီၢ်န့ၣ် အဝဲနီၢ်ကစၢ်ဒၣ်ဝဲန့ၣ်နီၤ ဘၣ် တမ့ၢ်ပှၤလၢအအိၣ်ဒီးတၢ်ကမၣ်ဘၣ်နီၤ, အတမၤကမၣ် ဘၣ်ဆၣ်သနာ်က့ ဘၣ်ဟဲတူၢ်တၢ်လၢပှၤဟီၣ်ခိၣ်ဖိအဂီၢ် န့ၣ်တမ့ၢ်တၢ်လၢအညီဘၣ်. အဃိသတးဒီးအဝဲအဂီၢ်နာ်က့န့ၣ် တၢ်သူၣ်ကိၢ်သးဂီၤသ့ၣ်တဖၣ် တုၤဒၣ်လဲာ်လၢ အဝဲကသံဘၣ်မၤအသးန့ၣ်လီၤ. လံာ်စီဆှံပူၤန့ၣ် ပာ်ဖျါဝဲဒၣ်လၢ တၢ်သးအုးတခါအံၤအိၣ်ဝးတရံးအီၤတုၤဘၣ်မၤလၢ ကသံဘၣ်မၤအသးန့ၣ်. ဒီးအဃိသတးဒီးပဝဲသ့ၣ်တဖၣ်န့ၣ် ဖဲန့ၣ်ဆၢကတီၢ်န့ၣ် ပထံၣ်ဘၣ်လၢကစၢ်ခရံာ်န့ၣ် လၢအဝဲအတၢ်ကွၢ်ဆၢၣ်မဲာ်တခါအံၤအဖီခိၣ်န့ၣ် တၢ်လၢအဝဲဆှၢန့ၢ်ဝဲဒၣ် ဒီးတၢ်လၢအဝဲသးလီဝဲဒၣ်န့ၣ် တမ့ၢ်တၢ်အဂၤဘၣ်, မ့ၢ်ဒၣ် ဒ်သိးအပျဲၢ်အဘီၣ်သ့ၣ်တဖၣ်ကဘါထုကဖၣ်သကိးတၢ်ဒီးန့ၣ်လီၤ. အဃိသတးဒီးပဝဲသ့ၣ်တဖၣ် ပအိၣ်မူလၢမုၢ်မဆါတနံၤအံၤ ပဘၣ်ကွၢ်ဆၢၣ်မဲာ်တၢ်သ့ၣ်တဖၣ်အါမး ခီဖျိလၢပဝဲလီၤဆီဒၣ်တၢ်ပဝဲပကီၢ်ပယီၤတဘ့ၣ် ပဘၣ်ကွၢ်ဆၢၣ်မဲာ်တၢ်န့ၣ် အ line သ့ၣ်တဖၣ်န့ၣ် ပမ့ၢ်တဲလၢပကျိာ်ဒုနီၤ line ကူလိာ်သးတခီပၤမ့ၢ်ဂ့ၤ, ဒ်သိးလၢတၢ်ဆူးတၢ်ဆါတခီပၤမ့ၢ်ဂ့ၤ, အဃိသတးဒီးဖဲန့ၣ် ပကထံၣ်ဘၣ်လၢပဝဲသ့ၣ်တဖၣ်န့ၣ် ဘၣ်သ့ၣ်သ့ၣ်တနီၤနီၤ ပသူၣ်ကဟးဂီၤသးဟးဂီၤတုၤဒၣ်လဲာ်လၢ ပမၤတၢ်န့ၣ် တသ့လၢၤဘၣ်, ပစုကတၢၢ်ခီၣ်ကတၢၢ်လီၤ. ဒီးတဘျီဒီးပဝဲသ့ၣ်တဖၣ်န့ၣ် ဆၢကတီၢ်ခဲအံၤန့ၣ် ဒ်သိးပဝဲသ့ၣ်တဖၣ်န့ၣ် ပကဟံးန့ၢ်က့ၤတၢ်ဂံၢ်တၢ်ဘါလၢကစၢ်ခရံာ်အအိၣ်, ဒ်သိးကစၢ်ခရံာ်နာ်က့ ဖဲအဝဲဘၣ်ကွၢ်ဆၢၣ်မဲာ်ဒီး တၢ်သူၣ်လီၤဘှံးသးလီၤဘှံးလၢကဘၣ်ဟဲဒီး တူၢ်ဝဲဒၣ်တၢ်ဒဲးဘးလၢပဝဲပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်ဆၢကတီၢ်န့ၣ် အဝဲဟံးန့ၢ်က့ၤဝဲဒၣ် တၢ်ဂံၢ်တၢ်ဘါလၢ ဒ်သိးလၢအပျဲၢ်သ့ၣ်တဖၣ် အပျဲၢ်အဘီၣ်သ့ၣ်တဖၣ် ကဘူၣ်သကိးဘါသကိးတၢ်ဒီးအီၤ ဒီးကဟံးန့ၢ်ဝဲဒၣ်တၢ်ဆၢကတီၢ်န့ၣ်လီၤ. အဃိသတးဒီး ပဝဲသ့ၣ်တဖၣ်န့ၣ် ဖၣ်န့ၣ်လီၤ. ဒီး ဖဲလံာ်မးသဲအဆၢဒိၣ် 26 အဆၢဖိ 38 ဖဲန့ၣ် အဝဲပာ်ဖျါထီၣ်ဝဲဒၣ်လၢ ကစၢ်ခရံာ်န့ၣ် အဝဲတဲဝဲဒၣ်အပျဲၢ်အဘီၣ်သ့ၣ်တဖၣ်လၢ လီၤစပီဒီးယၤတက့ၢ်. အန့ၣ်မ့ၢ်ဝဲဒၣ် ကစၢ်ခရံာ်အဝဲအတၢ်ဃ့ကညးဝဲဒၣ်အပျဲၢ်အဘီၣ်သ့ၣ်တဖၣ်လၢ ကဘါသကိးတၢ်ဒီးကဆိးသီသကိးတၢ်ဒီး ဘၣ်ဆၣ်သနာ်က့န့ၣ် ပမ့ၢ်ကွၢ်ကဒီးလၢအမဲာ်ညါန့ၣ် ပကထံၣ်ဘၣ်လၢ အပျဲၢ်အဘီၣ်သ့ၣ်တဖၣ်န့ၣ် လၢတၢ်ဆိးသီတဘျီညါအံၤန့ၣ် အဝဲသ့ၣ်တဖၣ်န့ၣ် ခီဖျိလၢမံသပ့ၤဘၣ်အသး, မံသပ့ၤဘၣ်အသးအဃိသတးဒီး ကစၢ်ခရံာ်တဲအဝဲသ့ၣ်တဖၣ်လၢ သုဆိးသီဒီးယၤထဲတနၣ်ရံၣ်ဧိၤန့ၣ် တကဲဘၣ်. အအံၤမ့ၢ်တၢ်တခါ လၢဒုးသ့ၣ်နီၣ် ပဟ့ၣ်တၢ်ဆၢကတီၢ်လၢဟီၣ်ခိၣ် အတၢ်ထူးတၢ်တီၤသ့ၣ်တဖၣ်န့ၣ် အါမး, ဒီးလီၤဆီဒၣ်တၢ်ပဝဲ ခဲအံၤန့ၣ် စိၤစိၤပသ့ၣ်ညါလၢ တၢ်လဲၤထီၣ်လဲၤထီဒီးဘၣ်ဃးဒီး စဲအ့ၣ်တခီပၤန့ၣ် ပထံၣ်ဘၣ်လၢ mobile phone သ့ၣ်တဖၣ်န့ၣ် တၢ်လဲၤထီၣ်အဃိသတးဒီး ပဝဲသူၣ်ဘီၣ်သးစၢ်သ့ၣ်တဖၣ်မ့ၢ်ဂ့ၤ, သူၣ်အဖိဒံဖိသၣ်သ့ၣ်တဖၣ်မ့ၢ်ဂ့ၤ, သူၣ်ခ့သးပှၢ်သ့ၣ်တဖၣ်န့ၣ် ပဝဲပဖီၣ်ကၢ ပ phone သ့ၣ်တဖၣ် mobile phone သ့ၣ်တဖၣ် ဒီးပကွၢ်ကၢ line သ့ၣ်တဖၣ် အဃိသတးဒီး တဘျီဘျီန့ၣ် ပဟ့ၣ်တၢ်ဆၢကတီၢ်လၢ ဟီၣ်ခိၣ်န့ၣ်အါ, ဒီးပကဟ့ၣ်က့ၤတၢ်ဆၢကတီၢ်လၢကစၢ်ယွၤအအိၣ်အီၤန့ၣ် မ့ၢ်တၢ်လၢစံးဝဲစှၤဝဲဒၣ်န့ၣ်လီၤ. အဃိသတးဒီး မ့ၢ်တၢ်တခါလၢဒုးသ့ၣ်နီၣ်ထီၣ်က့ၤပှၤလၢ ပဝဲသ့ၣ်တဖၣ် ပကဟံးန့ၢ်က့ၤတၢ်ဆၢကတီၢ်လၢတၢ်ထုကဖၣ်လၢတၢ်ကတိၤသကိးတၢ်ဒီးကစၢ်ယွၤန့ၣ်လီၤ. ဒီးကစၢ်ယွၤန့ၣ် အဝဲသးလီဝဲဒၣ် ဒ်သိးလၢပဝဲဖိလံၤသ့ၣ်တဖၣ် ပကဘါထုကဖၣ်တၢ်လီၤ. ဘၣ်မနုၤအဃိသတးလဲၣ်, ဘၣ်ဃးဒီးတၢ်ဘါထုကဖၣ်တခါအံၤ ပဝဲသ့ၣ်တဖၣ် ပကထုးထီၣ်အခီပညီ အါဒံအါဂၤ ကစၢ်ယွၤန့ၣ် အဝဲသးလီဝဲဒၣ်လၢ ပဝဲဘၣ်မနုၤအဃိသတးပဘၣ်ဘါထုကဖၣ်တၢ်လဲၣ်. ဒ်သိးလၢ ကစၢ်ယွၤအတၢ်ဟ့ၣ်ပှၤ အတၢ်ဟ့ၣ်ဘျုးဟ့ၣ်ဖှိၣ်ပှၤအံၤန့ၣ် ပဝဲလၢပဃ့တၢ်သ့ၣ်တဖၣ် ဒ်သိးပကဒိးန့ၢ်ဘၣ်အီၤ ဒီးပကပာ်လုၢ်ပာ်ပှ့ၤအီၤအဂီၢ်န့ၣ်လီၤ. အဃိသတးဒီးအအံၤမ့ၢ်တၢ်တခါလၢကစၢ်ယွၤန့ၣ် အဲၣ်ဒိးမၢ ပဘါထုကဖၣ်တၢ် ဒ်သိးလၢပဝဲသ့ၣ်တဖၣ်န့ၣ် တၢ်လၢပမိၣ်န့ၢ်သးလီအီၤန့ၣ် ပဃ့ ဒီးကစၢ်ယွၤဟ့ၣ်ပှၤန့ၣ် ဒ်သိးပကပာ်လုၢ်ပာ်ပှ့ၤအီၤအဂီၢ်န့ၣ်လီၤ. ဒီးပမ့ၢ်ကွၢ်က့ၤစီၤပၤဒၤဝံးအဝဲ အဝဲပာ်ဖျါဃာ်ဝဲဒၣ်လၢဘါထုကဖၣ်တၢ်တနံၤန့ၣ်နွံဘျီ အန့ၣ်စီၤပၤဒၤဝံးအတၢ်အိၣ်မူ, ဒီးပမ့ၢ်ကွၢ်က့ၤ စီၤဒၤနံးယ့လးအတၢ်အိၣ်မူန့ၣ် အဝဲတနံၤန့ၣ် ဘါထုကဖၣ်ဝဲဒၣ်တၢ်သၢဘျီ, အဃိသတးဒီး ပှၤသ့ၣ်တဖၣ်န့ၣ် ပကသ့ၣ်ညါလၢအဝဲသ့ၣ်တဖၣ်န့ၣ် ဒိးန့ၢ်ဘၣ်ဝဲဒၣ်တၢ်ဂံၢ်တၢ်ဘါခူသူၣ်လၢကစၢ်ယွၤအအိၣ်န့ၣ်လီၤ. ဒီးပဝဲသ့ၣ်တဖၣ်အီၤ မုၢ်မဆါတနံၤအံၤ ပဝဲသ့ၣ်တဖၣ် တၢ်ဆၢကတီၢ် တုၤပှၤလၢပကဘၣ်ဘါယွၤ အန့ၣ်မးန့ၣ်တဘျီတခီၣ်န့ၣ် ပဝဲသ့ၣ်တဖၣ်န့ၣ် ပကဘါယွၤလီၤဂီၤဖးဒီးမးန့ၣ်တဘျီတခီၣ်န့ၣ် မုၣ်ကီၤလံၢ်အတၢ်ထုးဃၢပှၤ ပက တဘျီတခီၣ်န့ၣ် ပအဲၣ်ဒိးမံ တဘျီတခီၣ်န့ၣ် ခီဖျိလၢတၢ်မၤတံာ်တာ်ပှၤကလုာ်ကလုာ်အဃိသတးဒီး ပဝဲသ့ၣ်တဖၣ်န့ၣ် တိၢ်သကိးတၢ်ဒီးကစၢ်ယွၤန့ၣ် တလၢထီၣ်ပှဲၤထီၣ်ဘၣ်. အဃိသတးဒီးမ့ၢ်တၢ်လီၤတူာ်လီၤကာ် လၢပဝဲပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်လီၤ. အဃိသတးဒီးဆၢကတီၢ်ခဲအံၤန့ၣ် ဒ်သိးလၢပဝဲသ့ၣ်တဖၣ်န့ၣ် ဟံးန့ၢ်က့ၤတၢ်ဆၢကတီၢ် ဒီးယနီၢ်ကစၢ်ဒၣ်ဝဲလၢတၢ်ဆၢကတီၢ်တဘျီညါအံၤန့ၣ်နီၤ ယပလၢၢ်ဘၣ်က့ၤတၢ်, ယပလၢၢ်ဘၣ်က့ၤဒ်လဲၣ်န့ၣ်နီၤ, ပဝဲသ့ၣ်တဖၣ်ဒ်သိးလၢညါပမ့ၢ်အိၣ်န့ၣ်နီၤ ပဝဲသ့ၣ်တဖၣ် ပအိၣ်ဃုနံၤဃုသီန့ၣ် ပမၤတၢ်လၢပဂီၢ်ဒီးမုၢ်အိၣ်ဘှံးနံၤတသီန့ၣ် ပဝဲသ့ၣ်တဖၣ်ပဒွးလၢပဟ့ၣ်ဂံၢ်ဆၢက့ၤကစၢ်ယွၤ ဒီးပလဲၤဘူၣ်ထူဘါယွၤ လၢသရိာ်စိမိၢ်ပူၤ, ဘၣ်ဆၣ်သနာ်က့န့ၣ် ပမၤတၢ်လၢဟီၣ်ခိၣ်အတၢ်မၤန့ၣ်အါ, ပဟ့ၣ်ဆၢက့ၤကစၢ်ယွၤန့ၣ်စှၤ, ဒီးဆၢကတီၢ်ခဲအံၤန့ၣ် ပဝဲသ့ၣ်တဖၣ် ပမ့ၢ်ဘၣ်တဲန့ၣ် ပကွၢ်ဘၣ်ဆၢၣ်မဲာ်ဘၣ်တၢ်ကီတၢ်ခဲ ဒီးပအိၣ်ဘၣ်လၢပဟံၣ်ပဃီလီၤ, လၢတၢ်ချၢဒၣ်လဲာ်န့ၣ် ပတထီၣ်ထီၣ်ဘၣ်ဘၣ်. အဃိသတးဒီးဖဲန့ၣ်န့ၣ် ယနီၢ်ကစၢ်ဒၣ်ဝဲ ယပလၢၢ်ဘၣ်က့ၤလၢနီၤ ပဒိးန့ၢ်ဘၣ်တၢ်ဆၢကတီၢ်လၢကစၢ်ယွၤဟ့ၣ်ပှၤတၢ်ခွဲးတၢ်ယာ်လီၤ. ဒ်သိးလၢပကရ့အါထီၣ်တၢ်ဒီးအီၤ, ဒီးပကတိၤသကိးတၢ်ဒီးအီၤ ခီဖျိလၢတၢ်ထုကဖၣ်မ့ၢ်ဂ့ၤ, ခီဖျိလၢတၢ်ဖးကစၢ်ယွၤအကလုၢ်ကထါမ့ၢ်ဂ့ၤ, အဃိသတးဒီးမ့ၢ်တၢ်တခါအံၤန့ၣ်နီၤ လၢယနီၢ်ကစၢ်ဒၣ်ယပလၢၢ်ဘၣ်ဝဲ အဃိသတးဒီးမ့ၢ်ပဘၣ်စံးဘျုးကစၢ်ယွၤလၢဟ့ၣ်ပှၤနီၤ တၢ်ဆၢကတီၢ် ဒီးပမ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်ဆူးဆါသီဘၣ်ဆၣ်သနာ်က့န့ၣ် ပဝဲသ့ၣ်တဖၣ်န့ၣ် ပစံးဘျုးဘၣ်ဒ်လၢ ပဒိးန့ၢ်ဘၣ်ဒ် တၢ်ခွဲးတၢ်ယာ်တၢ်ဂံၢ်တၢ်ဘါလၢလၢပှဲၤပှဲၤ, အဃိသတးဒီး အလီၢ်လၢပကဟံးန့ၢ်က့ၤတၢ်ဆၢကတီၢ်လၢ တၢ်ရ့ဒီးကစၢ်ယွၤ ဒ်ကစၢ်ယွၤ အဝဲနီၢ်ကစၢ်ဒၣ်ဝဲတဲပှၤလၢ တစဲးဖိလၢတၢ်ထုကဖၣ် ပကမၤကွၢ်အီၤန့ၣ်လီၤ. ဒီးပမ့ၢ်ထံၣ်ဘၣ် အဒိပဝဲသ့ၣ်တဖၣ်န့ၣ် တဘျီတခီၣ် ပှၤလၢအဘၣ်ထွဲဒီးပှၤပတံၤဖိသကိးဖိသ့ၣ်တဖၣ်အိၣ်, ဒီးပဝဲသ့ၣ်တဖၣ်န့ၣ် ပမ့ၢ်ထံၣ် ပတံၤဖိသကိးဖိသ့ၣ်တဖၣ်အံၤန့ၣ် ဖဲန့ၣ်ဆၢကတီၢ်န့ၣ် ပပှၤလၢပသ့ၣ်ညါအီၤတဂၤအံၤအဒိ အဝဲန့ၣ်အတၢ်ကီတၢ်ခဲအိၣ်တၢ်မနုၤလဲၣ်, အတၢ်ဂံၢ်စၢ်ဘါစၢ်အိၣ်တၢ်မနုၤလဲၣ်, ဒီးပမ့ၢ်သ့ၣ်ညါဒီး ပမ့ၢ် လဲၣ် ပမ့ၢ်ဃ့ဘါထုကဖၣ်န့ၢ်အီၤတၢ်လၢပသးပူၤဘၣ်နီၤ, အဒိဒ်သိးပလဲၤအိၣ်သကိးပသကိးတဂၤအံၤ ဒီးပတံၤသကိးတဂၤအံၤ ခီဖျိအဝဲအဟံၣ်ဖိဃီဖိတၢ်ကီတၢ်ခဲအိၣ်တၢ်မနုၤလဲၣ်, ဒီးအဝဲနီၢ်ကစၢ်ဝဲန့ၣ် ဘၣ်ကွၢ်ဆၢၣ်မဲာ် ပမ့ၢ်သ့ၣ်ညါန့ၣ် ပမ့ၢ်ဆၢဂ့ၤဆၢဝါ ပမ့ၢ်ဘါထုကဖၣ်န့ၢ်အီၤလီၤလၢပသးကံၢ်ပူၤလီၤ. အန့ၣ်န့ၣ်မ့ၢ်တၢ်တခါလၢ ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤက့ၤဝဲဒၣ်လၢပဝဲ ပဒီပုၢ်ဝဲၢ်လၢ အဒိးန့ၢ်ဘၣ်တၢ်ဆိၣ်ဂ့ၤတဂၤအံၤ, အဃိသတးဒီး တၢ်တစဲးဖိလၢတၢ်ထုကဖၣ်န့ၣ် အလီၢ်လၢပဝဲပဘၣ်မၤကွၢ်အီၤ, အဒိပမ့ၢ်ဆၢဂ့ၤဆၢဝါဘၣ် ပတံၤသကိးတဂၤအံၤလၢပသးကံၢ်ပူၤန့ၣ် အဝဲ ပတံၤသကိးတဂၤအံၤန့ၣ် အဝဲတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤန့ၣ် ကလူၤပိာ်ထွဲထီၣ်အခံလီၤ. အဃိသတးဒီး ခီဖျိလၢပဝဲသ့ၣ်တဖၣ်န့ၣ် တဘျီဘျီပတမၤညီနုၢ်အီၤဘၣ်, ပတသဲးပှၤဖိတဖၣ် ပတမၤညီနုၢ်အီၤဘၣ်နီၤ, ပတဆၢဂ့ၤဆၢဝါဘၣ်ဘၣ်. အဃိသတးဒီး ဖဲန့ၣ်အလီၢ်လၢပဝဲသ့ၣ်တဖၣ်န့ၣ် တစဲးဖိလၢတၢ်ထုကဖၣ်လၢပသးကံၢ်ပူၤအဃိနီၤ, ပမ့ၢ်ဆၢဂ့ၤဆၢဝါဘၣ် ပတံၤသကိးတဂၤအံၤန့ၣ် တၢ်ဘျုးတၢ်ဖှိၣ်န့ၣ် ကပိာ်ထွဲထီၣ်အဝဲအခံလီၤ. အဃိသတးဒီး ပဝဲသ့ၣ်တဖၣ်န့ၣ် အလီၢ်လၢပကဘၣ်မၤ, ပကဘၣ်မၤဒီးတကးဒံးဘၣ် ခီဖျိလၢပဝဲသ့ၣ်တဖၣ်တဘျီဘျီန့ၣ် ပတမၤညီနုၢ်အဃိသတးဒီး ပတမၤအဃိသတးဒီး ဘၣ်ဃးဒီးတၢ်ထုကဖၣ် အက့ၢ်အလဲဖိတခါန့ၣ် ပဝဲသ့ၣ်တဖၣ် ပတသ့ၣ်ညါအတၢ်ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဘၣ်နီၤ. ဒီးသးအိၣ်ဟ့ၣ်တၢ်အဒိဖိတခါ အါဒၣ်တက့ၢ်ပဝဲပိာ်မုၣ်သ့ၣ်တဖၣ်ဒီးမိၢ်သ့ၣ်တဖၣ်နီၤ, လီၤဆီဒၣ်တၢ်ပဝဲသ့ၣ်တဖၣ်န့ၣ် ပမ့ၢ်လဲၤလၢ ဖၠါပူၤမ့ၢ်ဂ့ၤ, ဒီးဒ်န့ၣ်အသိး ပမ့ၢ်လဲၤပှ့ၤအီၣ်တၢ်နီၤ, ပှၤမ့ၢ်ဟဲဆါတၢ်လၢဖံးပူၤမ့ၢ်ဂ့ၤ, ပဝဲအါဒၣ်တက့ၢ်ပဝဲပိာ်မုၣ်သ့ၣ်တဖၣ်န့ၣ် ပမ့ၢ်ဟးပှ့ၤတၢ်န့ၣ် ပစ့စဲး ပစဲးအပှ့ၤဘၣ်နီၤ, ဒ်သိးပှၤကပာ်စှၤန့ၢ်ပှၤအပှ့ၤဧါ, အပှ့ၤန့ၣ်အါအဃိသတး ပစ့စဲးဒ်န့ၣ်, ဒ်န့ၣ်အသိးလီၤတဘျီဃီန့ၣ် ပမ့ၢ်ပှ့ၤန့ၣ် ပတဲဘၣ်နီၤ, အမါအိၣ်နဲနဲအပူၤပူၤသသးလံထဲပ့ၤ, ပသးလီတၢ်ဘၣ်နီၤ, အပူၤဘၣ်နီၤ, ပမ့ၢ် ပဖဲန့ၣ်ဆၢကတီၢ်န့ၣ် အဒိဒ်သိး ပယီၤမုၣ်မ့ၢ်တဲလၢ အမါအံၤ ဒ်မးနီၤ ပူၤပူၤသသးလံထဲပ့ၤဒီးစံးဘၣ်မလဲၣ်, ပဝဲသ့ၣ်တဖၣ်ပသးမံဘၣ်နီၤ, ခီဖျိလၢဟ့ၣ်ပှၤအပူၤ ဒ်န့ၣ်စ့ၢ်ကီးပသးမံ, အဃိသတးဒီး ဖဲန့ၣ်န့ၣ် ပကဒိးန့ၢ်ဘၣ်က့ၤတၢ်မနုၤလဲၣ်ဆိုတော့ ကစၢ်ယွၤနာ်က့န့ၣ် အဝဲသးလီဝဲဒၣ် လၢအဖိအလံၤသ့ၣ်တဖၣ်ဒ်သိး လၢတၢ်ထုကဖၣ်ပူၤန့ၣ် တစဲးဖိလီၤ, တစဲးဖိလီၤလၢတၢ်ထုကဖၣ်ပူၤန့ၣ် ဒ်သိးပကအိၣ်ဒီးအီၤ ဒီးပကတိၤသကိးတၢ်ဒီးအီၤ ဘၣ်မနုၤအဃိသတးလဲၣ် ဒ်သိးပကမၤနၢၤကွံာ် တၢ်လ့ပစီ ဒီးကစၢ်ယွၤန့ၣ် အဝဲအိၣ်ဒီးတၢ်အၢၣ်လီၤအီလီၤလီၤတံၢ်လီၤဆဲးလၢပဝဲဖိလံၤသ့ၣ်တဖၣ်အဂီၢ်လၢ ပဝဲလၢပမ့ၢ်ဘါထုကဖၣ်တၢ်သ့ၣ်တဖၣ်အဂီၢ်န့ၣ် ကစၢ်ယွၤကအိးထီၣ်န့ၢ်ပှၤတၢ်ဆိၣ်ဂ့ၤ အပဲတြီလီၤန့ၣ် ပဝဲသ့ၣ်တဖၣ်အဂီၢ်န့ၣ် မ့ၢ်တၢ်တခါလၢ ကစၢ်ယွၤအၢၣ်လီၤအီလီၤဝဲဒၣ်လီၤတံၢ်လီၤဆဲးန့ၣ်လီၤ. အဃိသတးဒီး ဟဲတမံၤလီၤလၢ ပဝဲသ့ၣ်တဖၣ် ပကမၤတၢ်ထုကဖၣ်ဖိ ဒ်သိးလၢပက ကတိၤသကိးတၢ်ဒီးကစၢ်ယွၤန့ၣ်လီၤ. အဃိသတးဒီး ဆၢကတီၢ်နၣ်ရံၣ်အံၤနီၤ ပဟ့ၣ်ဂံၢ်ဘါလိာ်သကိးပသးလၢ ဒ်သိးပကမ့ၢ်ပှၤသ့ၣ်တဖၣ်လၢ ပကမၤလီၤတံၢ်က့ၤပတၢ်အိၣ်မူ ဒီးပတၢ်ပာ်သူၣ်ပာ်သးသ့ၣ်တဖၣ်, ဒီးတကးဒံးဘၣ်လၢတၢ်ထုကဖၣ်ပူၤန့ၣ်နီၤ ပဝဲသ့ၣ်တဖၣ် တစဲးဖိလၢတၢ်ထုကဖၣ်န့ၣ် ပမၤကွၢ်အီၤ, ဒီးပကမ့ၢ်ပှၤသ့ၣ်တဖၣ်လၢအိၣ်မူ ဒီးကဲဘျုးက့ၤလၢပှၤအါဂၤအဂီၢ် ဒီးအဒိၣ်အါလၢကစၢ်ယွၤအဘီအမုၢ်တၢ်ဖံးတၢ်မၤအပူၤန့ၣ်လီၤ. ဒီးတၢ်ခံခါတခါန့ၣ်နီၤ တစဲးဖိအိၣ်ဒီးတၢ်ပျံၤယွၤနီၤ, ဒီးန့ၣ်လံာ်ကတိၤဒိအဆၢဒိၣ် 15 အဆၢဖိ 16 န့ၣ်နီၤ အဝဲသိၣ်လိပှၤလၢ တၢ်တစဲးဖိအိၣ်ဒီးတၢ်ပျံၤယွၤန့ၣ် ဂ့ၤန့ၢ်တၢ်လုၢ်ဒိၣ်ပှ့ၤဒိၣ် အိၣ်ဝဲဒီးတၢ်မၤကိၢ်မၤဂီၤလီၤနီၤ. ဒီးပမ့ၢ်ကွၢ်လံာ်စီဆှံပူၤန့ၣ် အဝဲအခီပညီဖိဒု ရှဲရှဲဖိလီၤ. တစဲးဖိန့ၣ်အိၣ်ဒီးတၢ်ပျံၤယွၤ, အဝဲဒိးပာ်ဖျါထီၣ်န့ၢ်ပှၤလၢ ပဝဲသ့ၣ်တဖၣ် ပမ့ၢ်အိၣ်ဒီးတၢ်ပျံၤယွၤန့ၣ် ပဂ့ၤန့ၢ်တၢ်လုၢ်ဒိၣ်ပှ့ၤဒိၣ် အိၣ်ဝဲဒီးတၢ်မၤကိၢ်မၤဂီၤလီၤ. ဒီးပသ့ၣ်ညါလီၤ ပဝဲသ့ၣ်တဖၣ်နီၤ ဘၣ်ဃးဒီး ဟီၣ်ခိၣ်အတၢ်ထူးတၢ်တီၤ အတၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ် ပဝဲသ့ၣ်တဖၣ်န့ၣ် ပဝဲကိးဒံနီၢ်ဂၤဒဲးန့ၣ် ပပာ် ပကတဲလဲၣ် ပပာ်ကဲအီၤ, ဒီးတၢ်လၢအအိၣ်ဒီးအလုၢ်အပှ့ၤန့ၣ် ပဝဲသ့ၣ်တဖၣ်န့ၣ် ပဃုအီၤ, ဒ်န့ၣ်အသိးအဒိ ပမ့ၢ်ကွၢ်က့ၤပှၤအကူၣ်ဘၣ်ကူၣ်သ့သ့ၣ်တဖၣ် အဝဲသ့ၣ်တဖၣ်န့ၣ် ဃုထံၣ်သ့ၣ်ညါတၢ်အကျိၤအကွာ်သ့ၣ်တဖၣ်, ဒီးအဒိ ပမ့ၢ်တဲလၢ အဘူးကတၢၢ်န့ၣ် ဒ်သိး တၢ်ထူးတၢ်တီၤတခါလၢအမ့ၢ် ဒ်သိးပတဲလဲၣ် ကျောက်မီးသွေး, အဒိ ကျောက်မီးသွေး န့ၣ် အဝဲမ့ၢ်တၢ်တခါလၢအိၣ်ဒီးအလုၢ်အပှ့ၤအဃိသတးန့ၣ် ပှၤလၢမ့ၢ်ထံၣ်န့ၢ်ဘၣ်ဝဲနီၤ အကျိၤန့ၣ်ဘၣ်မလဲၣ်, ဒ်သိးပှၤကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် ဒ်သိးကဒိးန့ၢ်ဘၣ်ဝဲ ကမၤန့ၢ်ဘၣ်ဝဲန့ၣ် အဝဲသ့ၣ်တဖၣ်န့ၣ် ဘၣ်ဃုထံၣ်ဝဲအကျဲဖိ ကဘၣ်လဲၤမၤဒ်လဲၣ်, ဒီးတကးဒံးဘၣ် ဒ်သိးကမၤန့ၢ်ဝဲအဂီၢ်န့ၣ် တၢ်ပီးတၢ်လီသ့ၣ်တဖၣ်န့ၣ် ကဘၣ်မၤန့ၢ် အဝဲသ့ၣ်တဖၣ်န့ၣ် မၤန့ၢ်ဝဲဒီးစူးကါဝဲ ဒ်သိးလၢကမၤန့ၢ်ဝဲဒၣ်တၢ်လုၢ်ဒိၣ်ပှ့ၤဒိၣ်တခါအံၤလီၤ. အဃိသတးဒီး ပကထံၣ်ဘၣ်လၢ တၢ်ဖိတၢ်လံၤ တၢ်ပီးတၢ်လီလၢအလုၢ်အပှ့ၤအိၣ်န့ၣ် ပဝဲသ့ၣ်တဖၣ်န့ၣ် ပဃုမၤန့ၢ်အီၤလၢကျဲအါဘိလီၤ. အဃိသတးဒီး လၢတၢ်ပျံၤယွၤအီၤန့ၣ် ကစၢ်ယွၤကလုၢ်ကထါတဲဝဲလၢ တစဲးဖိ လၢတၢ်ပျံၤယွၤန့ၣ် အလီၢ်အိၣ်လၢပဝဲပစိၤဆၢကတီၢ်ခဲအံၤန့ၣ် ပကဘၣ်ဃုက့ၤအီၤလၢဖဲလဲၣ်, ပကဘၣ်ဃုက့ၤအီၤလၢဖဲလဲၣ်, အလီၢ်အိၣ်လၢပကဘၣ်ဃုက့ၤအီၤလၢကစၢ်ယွၤအကလုၢ်ကထါ လၢအမ့ၢ်ဝဲဒၣ် လံာ်စီဆှံ ပကဖးအီၤ, ဒီးဒ်န့ၣ်အသိးပကဒိးန့ၢ်ဘၣ်တၢ်နာ်အဂၢၢ်အကျၢၤလၢတၢ်ပျံၤယွၤ, ဒီးတစဲးဖိလၢတနံၤဘၣ်တနံၤ ပတၢ်ကတိၤတၢ်ဒီးကစၢ်ယွၤအပူၤန့ၣ်လီၤ. ဒီးဘၣ်ဃးဒီးတၢ်ပျံၤယွၤန့ၣ် ပဝဲသ့ၣ်တဖၣ် ပဃုထံၣ်န့ၢ်က့ၤလၢကစၢ်ယွၤအစုတၢ်ဘၣ်တ့အပူၤနာ်က့သ့လီၤ. ပကထံၣ်ဘၣ်လၢကစၢ်ယွၤအစုတၢ်ဘၣ်တ့အပူၤန့ၣ် ပကတဲလၢဆၣ်ဖိကီၢ်ဖိလၢအမံၤသ့ၣ်တဖၣ်န့ၣ် ပဝဲ ပှၤကညီသ့ၣ်တဖၣ် ပဘၣ်ပျံၤအီၤအိၣ်, ပဘၣ်ပျံၤအီၤ ဒ်န့ၣ်အသိးလီၤ. ခဲအံၤပမ့ၢ်တဲလၢ န့ဆၢၣ်လၢအမ့ၢ်ဝဲဒၣ် ဘၣ်ဃးဒီးတၢ်ဆူးတၢ်ဆါတခါအံၤနာ်က့န့ၣ် ပဝဲသ့ၣ်တဖၣ်န့ၣ် ပပျံၤအီၤ, ပပျံၤအီၤကိးဒံနီၢ်ဂၤဒဲး, ပဘၣ်ယိၣ်တ့ၢ်နီၤ တၢ်ဆူးတၢ်ဆါကဘၣ်ပှၤ ပဘၣ်ယိၣ်တ့ၢ်နီၤ ပကလဲၤပူၤကွံာ် ဟီၣ်ခိၣ်ဒ်န့ၣ်မ့ၢ်နီၤ. အဃိသတးဒီး အအံၤန့ၣ် ပကထံၣ်ဘၣ်လၢပဝဲသ့ၣ်တဖၣ်န့ၣ်နီၤ ပပျံၤတၢ်, အဃိသတးဒီးအအံၤမ့ၢ်ဒၣ်ဒ်လီၤ ကစၢ်ယွၤအတၢ်ဘၣ်တ့ ဒီးတၢ်အိၣ်သးအဖီခိၣ်လီၤ. အဃိသတးဒီး ကစၢ်ယွၤလၢအသ့တၢ်လၢာ်တဂၤအံၤန့ၣ်နီၤ အလီၢ်အိၣ်လၢပဝဲသ့ၣ်တဖၣ် ပကဘၣ်ပျံၤအီၤဒိၣ်န့ၢ်ဒံး ပပျံၤအတၢ်ဘၣ်တ့သ့ၣ်တဖၣ် ပပျံၤန့ဆၢၣ်အတၢ်မၤသ့ၣ်တဖၣ်န့ၣ်လီၤ. အဃိသတးဒီး မ့ၢ်တၢ်တခါလၢ ဒုးသ့ၣ်နီၣ်ထီၣ်က့ၤပှၤလၢ ပကမ့ၢ်ပှၤသ့ၣ်တဖၣ်လၢပကပျံၤယွၤ လၢပကအိၣ်မူလၢပတၢ်မူခါဆူညါဒီးပကရ့က့ၤဒီးအီၤလၢပတၢ်ဖးအကလုၢ်ကထါ ဒီးပတၢ်နာ်ဒ်သိးကဂၢၢ်ကျၢၤဝဲဒၣ်အဂီၢ်န့ၣ်လီၤ. ဒီးလံာ်ထါစံးထီၣ်ပတြၢၤ ယုၢ် 128 အဆၢဖိ 1 တဲဝဲဒၣ်လၢ ကယဲၢ်ပှၤလၢပျံၤယွၤ ဒီးပိာ်အကျဲတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဃိသတးဒီး မ်ပကမ့ၢ်ပှၤသ့ၣ်တဖၣ်လၢပျံၤယွၤ ဒီးပကပိာ်အကျဲ ဒီးပကဘၣ်ဆိၣ်ဂ့ၤလၢပတၢ်အိၣ်မူခါဆူညါအပူၤန့ၣ်လီၤ. ဒီးတၢ်သၢခါတခါဒီးအကတၢၢ်ဖိတခါန့ၣ် တစဲးဖိအိၣ်ဒီးတၢ်တီတၢ်လိၤ, တၢ်တစဲးဖိအိၣ်ဒီးတၢ်တီတၢ်လိၤ. လံာ်ကတိၤဒိအဆၢဒိၣ် 16 အဆၢဖိ 8 ဖဲန့ၣ် အဝဲပာ်ဖျါန့ၢ်ပှၤလၢ တၢ်တစဲးဖိအိၣ်ဒီးတၢ်တီတၢ်လိၤန့ၣ် ဂ့ၤန့ၢ်တၢ်အါ အိၣ်ဒီးတၢ်စံၣ်ညီၣ်တတီဘၣ်န့ၣ်တက့ၢ်လီၤ. တၢ်တစဲးဖိအိၣ်ဒီးတၢ်တီတၢ်လိၤန့ၣ် ဂ့ၤန့ၢ်တၢ်အါ အိၣ်ဒီးတၢ်စံၣ်ညီၣ်တတီဘၣ်န့ၣ်တက့ၢ်လီၤ. ဒီးလံာ်စီဆှံဖိတတီၤအံၤစ့ၢ်ကီးလီၤ အဝဲပာ်ဖျါန့ၢ်ပှၤလၢ တၢ်တီတၢ်လိၤန့ၣ် ပာ်ပှၤတကလုာ်လၢတၢ်ထီၣ်ထီလီၤ. အဃိသတးဒီး ပမ့ၢ်ကွၢ်က့ၤလၢပအိၣ်လၢအိၣ်မူလၢဟီၣ်ခိၣ်မဲာ်ဖံးခိၣ်တဘ့ၣ်န့ၣ် ပဝဲသ့ၣ်တဖၣ်န့ၣ် ပမ့ၢ်အိၣ်ဒီးတၢ်တီတၢ်လိၤန့ၣ် တလိၣ်လၢစံၣ်ညီၣ်ကွီၢ်သ့ၣ်တဖၣ်ကအိၣ်ဘၣ်. ဘၣ်ဆၣ်သနာ်က့ ခီဖျိလၢပဝဲသ့ၣ်တဖၣ် ပတအိၣ်ဒီးတၢ်တီတၢ်လိၤအဃိသတးန့ၣ် စံၣ်ညီၣ်ကွီၢ်သ့ၣ်တဖၣ်ဘၣ်အိၣ်ထီၣ်ဝဲဒၣ် ဒ်သိးကဘၣ်မၤလိမၤဘျၢက့ၤန့ၣ် ပဝဲ ဒ်သိးပတၢ်အိၣ်သးသ့ၣ်တဖၣ်အံၤန့ၣ်မ့ၢ်နီၤ. အဃိသတးဒီး ပကထံၣ်ဘၣ်လၢအန့ၣ်မ့ၢ်ဝဲဒၣ် တၢ်တီတၢ်လိၤ တအိၣ်လၢပဝဲပှၤကူပှၤကညီသ့ၣ်တဖၣ်အပူၤအဃိသတးန့ၣ်လီၤ. အဃိသတးဒီးပကထံၣ်ဘၣ်က့ၤလၢ တၢ်ဆၢကတီၢ်န့ၣ် ကဒံကဒါဝဲ ဒီးတကးဒံးဘၣ် မ့ၢ်တၢ်တခါလၢအဝဲဒုးနဲၣ်ပှၤအါထီၣ်လၢပကဘၣ်မၤပှဲၤက့ၤ ပတၢ်အိၣ်မူလၢတၢ်တီတၢ်လိၤန့ၣ်လီၤ. ဒီးဘၣ်ဃးဒီးတၢ်တီတၢ်လိၤန့ၣ် ပမ့ၢ်ကွၢ်ကဒါက့ၤလီၤလၢလံာ်စီဆှံပူၤ ပကထံၣ်ဘၣ် စီၤယိၤဘးအတၢ်အိၣ်မူလီၤ. အဝဲအဂ့ၢ်ဒ်ပသ့ၣ်ညါ ဒီးပဟံးန့ၢ်သကိးတၢ်ဂံၢ်တၢ်ဘါသ့ဝဲဒၣ်န့ၣ်လီၤ. ဒီးစီၤယိၤဘးန့ၣ် အဝဲမ့ၢ်ပှၤတဂၤလၢ ဘၣ်တၢ်ပာ်တီပာ်လိၤအီၤ, ကစၢ်ယွၤပာ်တီပာ်လိၤအီၤလၢအဝဲမ့ၢ်ပှၤအတီအလိၤတဂၤလီၤ. ဘၣ်မနုၤအဃိသတးလဲၣ်. အဝဲန့ၣ် ဖဲအသးသမူအတၢ်လဲၤခီဖျိကွၢ်ဆၢၣ်မဲာ်အပူၤ ဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲသ့ၣ်တဖၣ် တကးဒံးဘၣ်မုၣ်ကီၤလံၢ်အတၢ်လ့ပစီမၤကွၢ်အီၤ တုၤဒၣ်လဲာ်လၢအဝဲအသးသမူန့ၣ် ဘၣ်မနုၤလဲၣ် ကဟးထီၣ်တ့ၢ်ဝဲဒၣ်လီၤ. ဘၣ်ဆၣ်သနာ်က့ဒီး မ့ၢ်ပှၤတဂၤလၢအဝဲ လၢတၢ်သးတီ တၢ်တီတၢ်လိၤအပူၤန့ၣ် အဝဲမၤနၢၤကွံာ်ဝဲဒၣ် ဒီးတကးဒံးဘၣ်ပှၤလၢအအဲၣ်ဘၣ်အီၤဒ်အသးဒၣ်ဝဲလၢအမ့ၢ်ဝဲဒၣ်အမါသးဘိတဂၤန့ၣ် ကဘၣ်ဟ့ၣ်ဂံၢ်ဟ့ၣ်ဘါအီၤလၢ ဒ်သိးလၢအတၢ်အိၣ်မူန့ၣ် ကဒိၣ်ထီၣ်ထီထီၣ်အဂီၢ်န့ၣ် အဝဲဟ့ၣ်ဂံၢ်ဟ့ၣ်ဘါဝဲဒၣ်ဒီးတဲဝဲဒၣ်လၢ ဆိၣ်အၢနုာ်ယွၤဒီးသံန့ၣ်တက့ၢ်. အဃိသတးဒီးဖဲန့ၣ်ပကထံၣ်ဘၣ်လၢအမါတၢ်အီၤမးန့ၣ်နီၤ ပကတဲလဲၣ် ကွၢ်ဝဲဒၣ်အဝၤန့ၣ်တူၢ်ဝဲတကဲလၢၤဘၣ်. အဃိသတးဒီးအဝဲန့ၣ် တဲဝဲဒၣ်အဝၤလၢဆိၣ်အၢနုာ်ယွၤဒီးသံတက့ၢ်. အဃိသတးဒီးဖဲန့ၣ်ပကထံၣ်ဘၣ် အမါန့ၣ်တူၢ်တၢ်တကဲလၢအဝၤအဂီၢ်ဘၣ်. ဘၣ်ဆၣ်သနာ်က့ အဝၤလၢအဝဲဘၣ်တူၢ်တၢ်တဂၤအံၤန့ၣ် အဝဲန့ၣ် တမၤဝဲဒ်န့ၣ်ဘၣ်. ဒ်အမါတဲအသိးန့ၣ် အဝဲတမၤဝဲဘၣ်. အဝဲမ့ၢ်ပှၤတဂၤလၢ မၤနၢၤကွံာ်ဝဲဒၣ်တၢ်လ့ပစီ ဒီးအိၣ်မူဝဲဒၣ်အတၢ်အိၣ်မူန့ၣ် တီတီလိၤလိၤအဃိသတးဒီး ပကထံၣ်ဘၣ်လၢ ကစၢ်ယွၤကတဲာ်ကတီၤက့ၤန့ၢ်အီၤ တၢ်ဆိၣ်ဂ့ၤ တၢ်ဘျုးတၢ်ဖှိၣ်လၢအတၢ်အိၣ်မူ ခါဆူညါအပူၤန့ၣ်လီၤ. အဃိသတးဒီး အအံၤန့ၣ်မ့ၢ်ဒၣ် တၢ်တီတၢ်လိၤတခါလၢပဝဲသ့ၣ်တဖၣ် ဒီးပကဘၣ်အိၣ်မူဒီးမၤထွဲက့ၤ လၢပတၢ်အိၣ်မူပူၤန့ၣ်လီၤ. အဃိသတးဒီးစိၤဆၢကတီၢ်ခဲအံၤန့ၣ် ပဘၣ်ကွၢ်ဆၢၣ်မဲာ်တၢ်သ့ၣ်တဖၣ် အါဒံအါဂၤ ဒီးပတၢ်ကီတၢ်ခဲသ့ၣ်တဖၣ်န့ၣ် ကအိၣ်ဝဲဒၣ်လီၤ. ဘၣ်ဆၣ်သနာ်က့ဒီး လၢတၢ်ထုကဖၣ် တစဲးဖိလၢတၢ်ထုကဖၣ်အပူၤမ့ၢ်ဂ့ၤ, တစဲးဖိအိၣ်ဒီးတၢ်ပျံၤယွၤ, တစဲးဖိအိၣ်ဒီးတၢ်တီတၢ်လိၤန့ၣ် မ့ၢ်တၢ်တခါလၢ ကစၢ်ယွၤအကလုၢ်ကထါအဝဲဟ့ၣ်ဂံၢ်ဟ့ၣ်ဘါဒီးဒုးသ့ၣ်နီၣ်ထီၣ်က့ၤပှၤန့ၣ်လီၤ. ဒီးယသးအိၣ် ဟ့ၣ်ခီဟ့ၣ်နီၤတၢ်ဖိတခါလၢအမ့ၢ်ဝဲဒၣ် ဘၣ်ဃးဒီးယတဲတၢ်ထုကဖၣ်အဂီၢ်ဒ်န့ၣ် ယတံၤသကိးတဂၤအဝဲတဲဝဲဒၣ် သးလီဝဲဒၣ်ဒီး ဒ်သိးပှၤကမၤ surprise ဘၣ်နီၤ, ပှၤကမၤကမၢကမၣ်အီၤအတၢ်အိၣ်မူပူၤ ဒ်သိးတၢ်ဟ့ၣ်ဘၣ်နီၤ, အဝဲတဲဝဲဒၣ်ယၤဘၣ်နီၤဒီး အဲၣ်ဝဲစၢ်ဒီး သရၣ်မုၣ်စ့ဒီး ယမှံန့ၢ်မ့ၢ်တုၤန့ၣ်ဒီး အဲၣ်ဝဲစၢ် ဟ့ၣ်ယၤ surprise ဖိလၢအဖးဒိၣ်ဒိၣ်ဘၣ်နီၤ, အဖးဒိၣ်ဒိၣ်ဒ်သိး အဝဲသးလီဝဲဒၣ် ပကတဲလဲၣ် laptop ဘၣ်နီၤ, သးလီဝဲဘၣ်ဒီး အဝဲတဲဝဲဒ်န့ၣ်ဘၣ်ဒ်န့ၣ် ယတဲအီၤဘၣ်နီၤ, ယတဲအီၤ နဘၣ် သ့ၣ်နီၣ်ယၤလၢတၢ်ထုကဖၣ်လီၤ, နဘၣ်ဆၢဂ့ၤဆၢဝါတၢ်ထုကဖၣ်လီၤနီၤ, အန့ၣ် ခီဖျိနမ့ၢ်ဆၢဂ့ၤဆၢဝါယၤလၢတၢ်ထုကဖၣ်န့ၣ်နီၤ, ယမ့ၢ်ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤန့ၣ် လၢနဂီၢ်န့ၣ် တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤန့ၣ် အိၣ်ထွဲထီၣ်နခံစ့ၢ်ကီးန့ၣ်လီၤ. အဃိသတးဒီး ယတဲအီၤဒ်န့ၣ်ဘၣ်ဒီး အဝဲနာ်က့ ဘၣ်သူၣ်ဘၣ်သးဒီးအဝဲနံၤဝဲဒၣ်ဘၣ်နီၤ, အဃိသတးဒီး ယနီၢ်ကစၢ်ဒၣ်ဝဲနီၤ, အဃိသတးဒီးယဒိးန့ၢ်ဘၣ်တၢ်မၤလိလၢပဝဲသ့ၣ်တဖၣ်နီၤ, တစဲးဖိလၢတၢ်ထုကဖၣ်ဘၣ်နီၤ, ပကဘၣ်ကတိၤသကိးတၢ်ဒီးကစၢ်ယွၤ, ဒီးပဝဲသ့ၣ်တဖၣ်တဘျီဘျီလၢပတၢ်အိၣ်မူန့ၣ် ပတၢ်လိၣ်ပတၢ်မုာ်န့ၣ် သးလီတဖၣ်န့ၣ် အိၣ်ဝဲဒၣ်လီၤ. ဒီးစိၤဆၢကတီၢ်ခဲအံၤန့ၣ် ပသန့ၤလိာ်ပသးလၢ ပှၤကညီကဒဲတသ့ဘၣ်, ပသန့ၤထီၣ်ပသးလၢပဒိၣ်ပပှၢ်တသ့ဘၣ်နီၤ, ထဲတမံၤန့ၣ် ပဘၣ်သန့ၤဒၣ် ပပၢ်ကစၢ်ယွၤလၢ အိၣ်ဒီးအစိကမီၤ ဒီးအိၣ်ဒီးတၢ်တီတၢ်လိၤတဂၤအံၤန့ၣ်လီၤ. အဃိသတးဒီး ကစၢ်ယွၤကလုၢ်ကထါစံးစ့ၢ်ကီးပှၤလၢ ပှၤလၢအသန့ၤအသးလၢကစၢ်ယွၤန့ၣ် ဘၣ်ဆိၣ်ဂ့ၤဝဲဒၣ်န့ၣ်လီၤ. အဃိသတးဒီး ပဝဲသ့ၣ်တဖၣ် ဆၢကတီၢ်နၣ်ရံၣ်အံၤ ကစၢ်ယွၤကလုၢ်ကထါဒုးသ့ၣ်နီၣ်ထီၣ်က့ၤပှၤလၢ တစဲးဖိ ပကအိၣ်ဒီးတၢ်ထုကဖၣ် ဒီးပကမၤသကိး လၢတၢ်ထုကဖၣ်ကတိၤသကိးတၢ်ဒီးကစၢ်ယွၤ ပကဟ့ၣ်ဂံၢ်ကစၢ်ယွၤတၢ်ဆၢကတီၢ် ဒီးတစဲးဖိလၢတၢ်ပျံၤယွၤ ဒီးတစဲးဖိလၢတၢ်တီတၢ်လိၤန့ၣ် မ့ၢ်တၢ်တခါလၢကအိၣ်လၢပပူၤ ဒီးပကမ့ၢ်ပှၤသ့ၣ်တဖၣ်လၢ လၢထီၣ်ပှဲၤထီၣ်လၢကစၢ်ယွၤအပူၤကိးဒံနီၢ်ဂၤဒဲးန့ၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါ ဒီးတၢ်ဆၢဂ့ၤဆၢဝါဘၣ်က့ၤ ပဒီပုၢ်ဒီဝဲၢ် သရၣ်သမါ မိၢ်ပၢ် ကိးဒံနီၢ်ဂၤဒဲးလၢ သုဘူၣ်သကိးဘါသကိးတၢ်အံၤန့ၣ် မ်ယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢသုလိၤ ဒီးသုကအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ ပူၤဒုၣ်ပူၤဒါ မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်န့ၣ် မ့ၢ်တၢ်ဆၢဂ့ၤဆၢဝါန့ၣ်လီၤ. တၢ်ဘျုး